လၢ ကီၢ်ကၠီၣ်တဲၣ်န့ၣ် အဝဲသ့ၣ်န့ၣ် တုၤမ့ၢ်လၢ ပှၤကဲဒုးကဲထီၣ်ဒီးကျဲတဘိန့ၣ် ပံးအသးလၢအဝဲသ့ၣ်အဂီၢ်န့ၣ် ဘၣ်ဒိဝဲအမုၢ်ကျိၤဝဲၤကွာ်ဒိၣ်မးန့ၣ် အဝဲသ့ၣ်န့ၣ် အဲၣ်ဒိးဝဲဒၣ်လၢတၢ်ကက့ၤအိးထီၣ်က့ၤဒီး တုၤမ့ၢ်ပှၤပတုာ်က့ၤတၢ်ဒုးဒီး ပှၤတၢ်ဒုးတၢ်ယၤတကဲထီၣ်ဖဲန့ၣ်မး လၢအဝဲသ့ၣ်အဂီၢ်န့ၣ် မ့ၢ်တၢ်သးခုလီၤ. ဒီးဒိကၢ်သဲးလၢ ဟဲစံၣ်အီၤသ့ၣ်တဖၣ်ဒီး တၢ်က့ၤဆှၢက့ၤအီၤအဃိန့ၣ် နထံၣ်လၢ အဝဲ ခီပညီန့ၣ် ယွၤန့ၣ် အဘၣ်သးမၤန့ၢ်ဝဲတၢ်ဃူတၢ်ဖိးလၢ peace လၢပယီၤဒီးပှၤကညီဘၢၣ်စၢၤန့ၣ်အဃိန့ၣ် နထံၣ်လၢ အဝဲယိၤန့ၣ် အတၢ်ရ့ဒီးပှၤကညီသ့ၣ်တဖၣ်န့ၣ် လၢ directly ဒ်သိးပကတဲ KNU ခိၣ်နၢ်သ့ၣ်တဖၣ်န့ၣ် အိၣ်စ့ၢ်ကီး မ့ၢ်န့ၢ်ဝဲယိၤန့ၣ် အဘၣ်သးလဲၤရ့ဝဲထဲလၢပယီၤ အပဒိၣ်သ့ၣ်တဖၣ်လၢအသုးသ့ၣ်တဖၣ်လၢ အဝဲလၢနတၢ်သ့ၣ်ညါထွဲန့ၣ် အတၢ်အိၣ်သးန့ၣ် အဝဲ ကၢ်သိးပ follow ကွၢ်အဝဲန့ၣ် ကၠီၣ်တဲၣ်အကၠီဒုး တၢ်ကစီၣ်သ့ၣ်တဖၣ်မး လီၤဒုး ကၠီၣ်တဲၣ်အ ကီၢ်ခိၣ်ခံ အဝဲန့ၣ် အထံဂုၤကီၢ်ဂၤကိတိာ်တၢ်တဲအဖီခိၣ်န့ၣ်ဒုး အကဲဝဲဒၣ်တၢ်ဂ့ၢ်ကီဝဲန့ၣ် ဟဲဘၣ်ဒိဝဲဒၣ်ဒီးအဝဲကၠီၣ်တဲၣ်အကီၢ်ခိၣ်ကွၢ်ဖီခိၣ်န့ၣ်ဒီး ကၠီၣ်တဲၣ်အဲၣ်ဒိးဝဲလၢတၢ်ကပတုာ်တၢ်ဒုးတၢ်ယၤ ဒီးအဝဲသ့ၣ်န့ၣ် အဝဲကကဲထီၣ်ဝဲ အဲၣ်ဒိးကဲထီၣ်ဝဲဒၣ် အဝဲန့ၣ် ပှၤအိၣ်တၢ်ဘၢၣ်စၢၤ mediator မး ပှၤကျဲၤဃူကျဲၤဖိးတၢ်မး ဘၣ်ဆၣ်သနာ်က့ဒီး ကၠီၣ်တဲၣ်အလုၢ်အလၢ်တမံၤန့ၣ် အဝဲသ့ၣ်န့ၣ် အါတက့ၢ်ညီနုၢ်တၢ်န့ၣ် အဝဲသ့ၣ်အဲၣ်ဒိးတဲတၢ်လၢ G2G လီၤ. အကဲဝဲ အဝဲန့ၣ် ပဒိၣ်ဆူပဒိၣ်လီၤ. အဝဲန့ၣ် government to government လီၤ. အဃိန့ၣ်ဒီး အတၢ်တဲဝဲဒၣ်ဒီးပှၤဟိ ပှၤဟံးတၢ်ကစီၣ်ဖိသ့ၣ်တဖၣ်န့ၣ်ဒုး အတၢ်ပာ်သးန့ၣ် အပာ်ဖျါဒ်န့ၣ် ဘၣ်ဆၣ်လၢတၢ်မၤသကိးအဖီခိၣ်န့ၣ်ဒုး အဝဲသ့ၣ်န့ၣ်ဒုး ပတၢ်ထံၣ်န့ၣ် အကဲဝဲဒၣ်အတၢ် ဘၣ်မနုၤလဲၣ်န့ၣ် ပမ့ၢ်ကွၢ်ကွၢ်ကဒါလၢဝဲန့ၣ် ကၠီၣ်တဲၣ်အပဒိၣ်အကျါန့ၣ် ကဲဘၣ်ဃးလၢသုးန့ၣ် အဃံၣ်တကၠီဒံးဘၣ်အဖီခိၣ်န့ၣ်ဒီး သုး အဝဲလၢအမၤသကိးတၢ်ဒီး အဝဲသုးမီၤစိရိၤန့ၣ် အိၣ်အါအဖီခိၣ်န့ၣ်ဒီး အဝဲသ့ၣ်န့ၣ်ဒုး တဆိကမိၣ်ဆံးပှၤကညီ ပှၤပၢၢ်ဆၢတၢ်ဖိကလုာ်အဖီခိၣ်အိၣ်အဖီခိၣ်န့ၣ်ဒုး အဝဲသ့ၣ်တဆဲးကျိးဝဲဘၣ်. သနာ်က့ဒီး မၠၣ်ဝတံၤတၢ်ဂ့ၢ်ကဲထီၣ်အံၤန့ၣ်ဒုး အဝဲသ့ၣ်န့ၣ် ကၠီၣ်မဲာ်ကၠီၣ်နါတပူညါ အဃိန့ၣ်ဒီး တသ့တဘၣ်အဖီခိၣ်န့ၣ်ဒီး ဘၣ်ယၢၤထီၣ်က့ၤဝဲဒၣ်ပှၤကလုာ်ဒူၣ်ဖိသ့ၣ်တဖၣ်န့ၣ် ဘၣ်တဲသကိးတၢ်ဒီးအီၤက့န့ၣ် အဝဲသ့ၣ်န့ၣ် အဝဲန့ၣ် အိၣ်လၢအတၢ်တဲဖီခိၣ် သနာ်က့တၢ်ပာ်လီၤဝဲဒၣ် အဝဲန့ၣ်အ policy တၢ်ပာ်လီၤဝဲအတၢ်မၤကျဲန့ၣ်ဒုး တအိၣ်ဘၣ်အဖီခိၣ်ဒီး ယဆိကမိၣ်ဒီး အကဲဝဲဒီး တၢ်ဂ့ၢ်ဝဲန့ၣ် ကဟဲပိာ်ထွဲထီၣ်အသး အဝဲန့ၣ်လၢခံလၢ အဝဲန့ၣ်ပဒိၣ်လၢအဟဲထီၣ်သီသီခဲအံၤတဖုမး အကဘၣ်အိၣ်ဒီးအ plan မူမူနီၢ်နီၢ်မးဒီး အဝဲန့ၣ်တၢ်ဆဲးကျိးဒီး အဝဲန့ၣ် stakeholder ကဲမညီပှၤလၢအဘၣ်ထွဲကရူၢ်လၢအဘၣ်ထွဲသ့ၣ်တဖၣ်အံၤ ခဲလၢာ်ကသ့မး. ကဲနအိၣ်ဝဲလၢညါလၢကီၢ်ကၠီၣ်တဲၣ်ပူၤန့ၣ် ဖဲကီၢ်ဆၢဒီးဖဲနမၤတၢ်လၢညါခါန့ၣ် ဘၣ်ဃးတၢ်ရ့ဒီး ကၠီၣ်တဲၣ်အသုးမ့ၢ်ဂ့ၤဒီး ပှၤဘၣ်မူဘၣ်ဒါသ့ၣ်တဖၣ်ဒီး အတၢ်လဲၤခီဖျိအိၣ်ဖးညါစ့ၢ်. အဃိန့ၣ်လၢ အဲၣ်ဒိးတဲလၢ ဒ်သိးပဒိၣ်အပှၤသ့ၣ်တဖၣ်ကဟဲနုာ် direct လၢ ကဟဲနုာ်ဆ့ကၤမး ပကတဲဟဲနုာ်တဲတၢ်ဒီးပ KNU အခိၣ်နၢ်သ့ၣ်တဖၣ် ကသ့အဂီၢ်န့ၣ် လ့ၣ်တပၤန့ၣ် ပကတဲ KNU ခိၣ်နၢ်န့ၣ် ကဘၣ်လဲၤဆ့ကၤအီၤဒ်လဲၣ် ဒီးအဝဲသ့ၣ်စ့ၢ်ကီးဒ်သိး အကဟဲနုာ်လၢပအိၣ်န့ၣ် ကဘၣ်ဃုကျဲဒ်လဲၣ်န့ၣ် နတၢ်ဆိကမိၣ်မနုၤယါ တၢ်လဲၤခီဖျိဖီခိၣ်ဒီးပတၢ်မၤလၢညါ ပသ့ၣ်ညါလၢပမၤသကိးဘၣ်တၢ်န့ၣ်ဒီး အကဲဝဲဒၣ် ကၠီၣ်တဲၣ်ပဒိၣ်ဆူကီၢ်သူလ့ၤပဒိၣ်န့ၣ်ဒီး တအိၣ်ဘၣ် တအိၣ်ကကြီဘၣ်မး တအိၣ်ကကြီဘၣ် ပသ့ၣ်ညါဒ်န့ၣ်လီၤ. ဒီးအတၢ်ဂ့ၢ်မ့ၢ်အိၣ်ထီၣ်တမံၤလၢလၢ်ဒၣ်လဲာ်န့ၣ် အဝဲသ့ၣ်လဲၤခီဖျိဝဲဒၣ်လၢအသုး ပကိးဝဲဒၣ်လၢ NSC အဝဲန့ၣ် National Security အဝဲန့ၣ် Council အဝဲသ့ၣ် အဘၣ်ဃးလၢအသုးလၢဟံၣ်ကလုာ် ကလုာ်ဘံၣ်ဘၢ အဝဲန့ၣ် အဖှဲးန့ၣ် အဒိန့ၣ် ဒိန့ၣ် ဖဲန့ၣ် ပှၤလၢအန့ၢ်စိန့ၢ်ကမီၤဖဲကတီၢ်ဝဲန့ၣ် သုးခိၣ်ကျၢၢ်တဂၤ ဒီးအတၢ်ဘၣ်ထွဲဒီးသုး ဘၣ်မနုၤလဲၣ် ကၠီၣ်တဲၣ်န့ၣ် အဝဲန့ၣ် ပှၤလၢအထီၣ်ကဲသုးခိၣ်ကျၢၢ်န့ၣ် အိၣ်ဝဲဒၣ်လၢသုးလွံၢ်ကရူၢ်မး အကဲဝဲဒၣ်ခိသုး အဝဲထံသုးလီၤန့ၣ် ဒီးကလံၤသုး ဒီးတကးဒံးဘၣ်န့ၣ် အကဲဝဲဒၣ်လၢတၢ် ဝဲန့ၣ် ပတဲလၢသုးလီၤဆီ ပကိးလၢ special force န့ၣ် အသုးခိၣ်ကျၢၢ်န့ၣ် အန့ၢ်အလီၢ်ဝဲဒၣ်လၢ ပကိးဒၣ်လၢသုးခိၣ်ကျၢၢ်စိန့ၣ် အဝဲန့ၣ် ပၢဆှၢသုးခိၣ်ကျၢၢ်န့ၣ် အလီၢ်န့ၢ်မး ပကိးလၢ ဖဘီထီဘီ န့ၣ် ယိၤကိးဝဲဒၣ်န့ၣ် အကဲန့ၢ်အဖီခိၣ်န့ၣ်ဒီး ပှၤလၢမၤသကိးတၢ်ဒီးပှၤ အဘူးဘူးတံၢ်တံၢ်ဒီး ပသ့ၣ်ညါလၢ ဖဘီထီဘီ အဖီလာ်သုးတဖၣ်န့ၣ် လၢအမ့ၢ်ဝဲဒၣ် ယဝဲန့ၣ် ပတဲလဲၣ်န့ၣ် ဝဲ သုးခိၣ်တဘျုးဂၤ နာ်က့ အပတီၢ်တုၤလၢသုးခိၣ်ကျၢၢ်ဖိသ့ၣ်မတၤသ့ၣ်အိၣ် နာ်က့အီၤဒီး တၢ်လဲၤတၢ်က့ၤ လၢဝဲန့ၣ် ပတဲလဲၣ် တၢ်လဲၤတၢ်က့ၤမ့ၢ် တၢ်ဟးထီၣ်လီၤမ့ၢ် တၢ်ဖံးတၢ်မၤတခါခါမ့ၢ်ဂ့ၤန့ၣ် အဝဲသ့ၣ်န့ၣ် တမၤဘၣ်ဘျးသးဒီးအကစၢ်ဘၣ်. အလီၤဖဲသရၣ်သၢပျ့ဒီးသုးခိၣ်ယီၤပတီၢ်လီၤမ့ၢ်တဲန့ၣ် ပတီၢ်ထဲန့ၣ်လီၤ. အဝဲန့ၣ်တၢ်မၤသကိးဖီခိၣ်န့ၣ် သနာ်က့အီၤဒီးတၢ်မၤလဲၤသးဂ့ၤဘၣ်ဘၣ် အဝဲဘၣ်မနုၤလဲၣ်န့ၣ် အဝဲသ့ၣ်အိၣ်လၢလီၢ်ခံဖီခိၣ် မ့မ့ၢ်လၢနသံကွၢ်ယၤလၢပဒိၣ်ဆံးပဒိၣ်ဒုးတအိၣ်ဘၣ် ယသးယသ့ၣ်ညါဒုး အကဲဝဲတအိၣ်ဘၣ်. မ့မ့ၢ်လၢလိခၢၣ်လၢ အဝဲဟီၣ်ကဝီၤ အဝဲန့ၣ် ပှၤဘၣ်မူဘၣ်ဒါဒုးအိၣ် မ့မ့ၢ်လၢနတဲပဒိၣ်လၢဝဲန့ၣ် လီၢ်ခၢၣ်သးပဒိၣ်တအိၣ်နီတ လၢတဲနၤလၢခီပညီန့ၣ် နတၢ်ဆိကမိၣ်မံၤယၤလၢခီပညီန့ၣ် ခဲနံၤကဘၣ်မၤဂ့ၤထီၣ်ဝဲဒ်သိး အကထံၣ်လိာ်သးလၢပဒိၣ်ပတီၢ်န့ၣ် အကဲ KNU ဒုးအတၢ်န့ၣ် အတၢ် ပဆိကမိၣ်ဒီးအတၢ်ဃ့ထီၣ်ဒုးကအိၣ်ဘၣ်မနုၤလဲၣ်န့ၣ် တၢ်ဆဲးကျိးလၢဝဲ ဘၣ်ဃးလၢထံဂုၤကီၢ်ဂၤကိတိာ်ဆူဝဲန့ၣ် အဝဲန့ၣ် ကၠီၣ်တဲၣ်ပဒိၣ် သနာ်က့ပဒိၣ်ကၠီၣ်တဲၣ်န့ၣ်န့ၣ် အဝဲဒုး အတအိးထီၣ်ကျဲဘၣ်အဖီခိၣ်န့ၣ် ကကဲထီၣ်သးကန့ၣ်သ့ ဘၣ်မနုၤလဲၣ် သနာ်က့အီၤဒုး ပတဲမ့ၢ်ကၢန့ၣ် အဒိန့ၣ် ကၢ်သိးလၢ ပမ့ၢ်က့ၤကွၢ်ကဒါက့ၤလၢ အဝဲန့ၣ် မ့ၢ်ဘၣ်ဃးတၢ်ဂ့ၢ်လၢအဝဲသ့ၣ်ဘၣ်ထွဲဒီးအဝဲသ့ၣ်အထံဆၢကီၢ်ဆၢဝဲန့ၣ် တၢ်ဘံၣ်တၢ်ဘၢ မ့ၢ်ဘၣ်ထွဲဃုာ်လီၤန့ၣ် အဝဲသ့ၣ်အနုာ်လီၤဝဲဒၣ်အိၣ် အဒိန့ၣ်လၢအပူၤကွံာ်န့ၣ် ကၢ်သိးတၢ်လဲၤထံၣ်လီၤဒီးအဝဲန့ၣ် ကီၢ်ပယီၤသုးပဒိၣ်န့ၣ် အကဲဝဲကၠီၣ်တဲၣ်သုးန့ၣ် အဟံးမူဒါလီၤန့ၣ် အဝဲန့ၣ် ပတဲလၢကျဲးစၢးဝဲဒၣ် ဒိန့ၣ်ကၢ်သုးခိၣ်ကျၢၢ်ဘိမၠၣ်လဲၤဘျီန့ၣ် အကဲဝဲဒၣ်ကၠီၣ်တဲၣ်သုးရၢန့ၣ် ဝဲန့ၣ် ဟံးမူဒါမၤစၢၤဝဲဆှၢစၢၤဝဲ အဝဲကၢ်န့ၣ်အိၣ် ပသ့ၣ်ညါကၢ်န့ၣ်မး မ့မ့ၢ်လၢ အဝဲလၢဘၣ်ဃးလၢထံဂုၤကီၢ်ဂၤ အဝဲန့ၣ် အတၢ်အဝဲၤကျိၤဒီးဆူ ပဝဲဒၣ် ပတဲလဲၣ်န့ၣ် ပဝဲဒၣ်ကညီတၢ်ကရၢကရိဒုး ပတထံၣ်ဘၣ်ကကြီဘၣ် ဘၣ်မနုၤလဲၣ်န့ၣ် ကအိၣ်သ့ၣ်သ့ၣ် မ့ၢ်နာ်က့ဝဲဒၣ် တၢ်ပကဲပှၤလၢ ပှၤဖိသၣ်ယါန့ၣ် ပတသ့ၣ်ညါထွဲခဲလၢာ်ဘၣ်. ကဲမ့ၢ်ကန့ၣ်န့ၣ် ပတၢ်တဲက့ၤလၢ အခီပညီန့ၣ် လၢညါဟါန့ၣ်န့ၣ် အတအိၣ်ဘၣ် အအိၣ်တကဲထီၣ်ကကြီသးတအိၣ်ယံၤဘၣ်လၢပဒိၣ်ဆူ အဝဲ KNU ခိၣ်နၢ်န့ၣ် ဘၣ်ဆၣ်သနာ်က့န့ၣ် ပထံၣ်ဘၣ်စ့ၢ်ကီးလၢ KNU ခိၣ်နၢ်တနီၤနီၤဒုး အကျါတနီၤ ပထံၣ်ဘၣ်လၢ ယိၤတၢ်ကစီၣ်ပာ်ဖျါကိးထီၣ်ဒီးမံၤဒီးသၣ်လၢ ပှၤဃုစ့လၢအသူကျါန့ၣ် အဝဲသ့ၣ်အမံၤပၣ်အံၤအဃိန့ၣ် လၢတၢ်ဂ့ၢ်တခါန့ၣ် အဖီခိၣ်မး အဝဲသ့ၣ်န့ၣ်လၢကဘၣ်ဟဲဆ့ကၤဝဲန့ၣ် အတၢ်ထုးဃၢအိၣ်ထီၣ်စ့ၢ်ကီးဖးဒိၣ်စ့ၢ်ကီးလၢ ကဘၣ်ဟဲရ့လိာ်သးဒီးပှၤဒ်န့ၣ်သ့ၣ်တဖၣ်အဖီခိၣ်န့ၣ် အကဲဝဲဒၣ် ကၢ်သိး နဘၣ် clear နမံၤမး အကဲဝဲ န့ၣ်န့ၣ်ဒ်အကဲဝဲတၢ်သ့ၣ်တဖၣ်န့ၣ် တၢ်ကြၢးမၤအီၤမး နာ်က့မ့ၢ်ကယတဲလၢကီၢ်သူလ့ၤတၢ်ဆဲးကျိးဒီး ဝဲန့ၣ်ကၠီၣ်တဲၣ်ပဒိၣ်မတၤဒုး တအိၣ်ဘၣ် လီလီဒုးတမ့ၢ်ဘၣ်လၢအပူၤကွံာ်န့ၣ် ကၢ်သိးဝဲန့ၣ် ပဒိၣ်အါသၢဒီး ဝဲန့ၣ် သရၣ်မၤတၢ်ဒီး အဝဲန့ၣ် ကၢ်တၢ်ပာ်လၢထံဂုၤကီၢ်ဂၤ အဝဲန့ၣ် ဝဲၤကျိၤခိၣ်ကတီၢ်န့ၣ် အဝဲသ့ၣ်န့ၣ် ဟဲအိၣ်လၢဘီကီးလီၤန့ၣ် တၢ်ဆဲးကျိးကကန့ၣ်အိၣ်မး လၢဝဲန့ၣ် ဘၣ်ဃးလၢ ဝဲဟိ သံတမန်ရေးရာကန့ၣ်ဒုးအိၣ် နအိၣ်ပတီၢ်ထဲလဲၣ်ဒုး ပတလၢသ့စ့ၢ် ပတသ့ၣ်ညါဘၣ် နာ်က့ဒုး တၢ် ဒ်န့ၣ် နခဲအံၤသ့ၣ်ကအိၣ်ကန့ၣ်လီၤ ဘၣ်ဃးလၢတၢ် အကဲဝဲဒၣ် တၢ်သ့ၣ်တဖၣ်န့ၣ်န့ၣ် ဒုးအကဲဝဲနဘၣ်ဃုကျဲလၢဝဲန့ၣ် နဘၣ်ရှင်းကဒါက့ၤခီပညီမး အဝဲန့ၣ်လၢ ဝဲန့ၣ် media ပူၤန့ၣ် နဘၣ် ဝဲန့ၣ် ရှင်းပြကဒါက့ၤ ဘၣ်မနုၤလဲၣ်န့ၣ် ခဲအံၤန့ၣ် တၢ်လၢ ဝဲအိၣ်နမၤသ့ ပှၤဝဲ အညီကတၢၢ်တခါန့ၣ် တၢ်တဲရှင်းကဒါလၢ media ပူၤလီၤ. အကဲဝဲန့ၣ် ဒုး ပတဲယၤလဲၣ်န့ၣ် ပှၤ follow ဝဲအါ ပှၤကနၣ်ဝဲအါလီၤန့ၣ် ပှၤအါဂၤလီၤန့ၣ် အကဲဝဲဒၣ် ပတဲယၤလဲၣ်န့ၣ် ပှၤသ့ၣ်ညါထွဲဝဲအီၤ တၢ်တခါအံၤန့ၣ် ကဲထီၣ်သးကါအံၤကါလီၤ ကန့ၣ်အိၣ် မ့တမ့ၢ်အခံထံၣ်တထံၣ်န့ၣ်ဒုး အိၣ်တခါဒုး ဝဲန့ၣ် မၤဂ့ၤထီၣ်တၢ်စုကဝဲၤဒီး နဘၣ်ခးဟးဂီၤမၤလီၤပီဂ့ၤတၢ်သ့ၣ်တဖၣ်န့ၣ်လီၤ. အကဲဝဲဒၣ်ပမ့ၢ်ဒွးလၢဖိသၣ်တၢ်ဒွးန့ၣ် တမ့ၢ်တၢ်အညီဒီးတၢ်ဘၣ်ဘၣ်မး နာ်က့အီၤဒုး ပတဲယၤန့ၣ် အကဲဘၣ်မနုၤလဲၣ်န့ၣ် နဘၣ်ပျးလီၤနသးလၢယၤအံၤ ဝဲန့ၣ်ဟိ ဘၣ်ဃးတၢ်မၤတခါအံၤန့ၣ်န့ၣ် ယတတူၢ်လိာ်ဘၣ် ယဝဲယထီဒါလီၤန့ၣ် အကဲဝဲ အဒ်န့ၣ်မးအိၣ်မး အကဲဝဲတၢ်လီၢ်တနီၤ ပယီၤန့ၣ်မၤယၤန့ၣ်လီၤဒံဧါ နာ်က့အီၤဒုး အကဲဝဲဒၣ်ဒီး ပတဲပျးဒိယၤန့ၣ်တၢ်လီၤ.